ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 4 သီ, 2023 ဒီးကမၤလိသကိးလံာ် ခံကွဲးနီၣ်တၢ် အဆၢဒိၣ် 36 ဆၢဖိ 1 ပတုၤလၢ 23 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ တီဝဲလိာ်ဝဲစီဆှံဝဲ တသန့ၤသးလၢပှၤနီတဂၤ မူဝဲထူယိာ်ပာ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နခုကယာ်ပှၤ, နတိစၢၤမၤစၢၤပှၤ တၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ်ဟဲပိာ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါအါထီၣ်လီၤ. ပကနၢ်ပၢၢ်တၢ်အါထီၣ်, ပကအိၣ်မူအါထီၣ်, ဒီးပကမၤဘၣ်ကစၢ်အသးအါထီၣ် လၢပတၢ်အိၣ်မူပူၤဒီးတၢ်ကီတၢ်ခဲ တၢ်တမုာ်တံာ်တာ် တၢ်အၢတၢ်သီ တၢ်တတၢၢ်တနါသ့ၣ်တဖၣ်ခဲလၢာ် ကလီၤမၢ်ကွံာ်ဝဲလၢယွၤအဘျုးယွၤအဆိကမိၣ် ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးပထံပကီၢ်တဘ့ၣ်ကမုာ်ထီၣ်က့ၤ, ပှၤကိးကလုာ်ဒဲးကမုာ်ထီၣ်က့ၤ, ထံဖိကီၢ်ဖိသ့ၣ်တဖၣ်ကမုာ်ထီၣ်က့ၤ, ကပှဲၤဒီးတၢ်ဃူတၢ်ဖိး တၢ်တီတၢ်လိၤ တၢ်အဲၣ်တၢ်ကွံ တၢ်စီတၢ်ဆှံ တၢ်သ့ၣ်ညါထူသ့ၣ်ညါယွၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ် အဆၢဒိၣ် 36 ဆၢဖိ 1 ပလၢ 23 အတၢ်ဂ့ၢ်မိၢ်ပှၢ်န့ၣ်လီၤ. လၢခ့ခါကျိာ်န့ၣ်န့ၣ် ကီၢ်ယူဒၤအစီၤပၤ စီၤယဟိအၤဃး အဆၢဖိ 1 ပတုၤလၢ 4, ယူဒၤအစီၤပၤ စီၤယဟိအၤဃး ဒီးတၢ်ဂ့ၢ်ခံမံၤတမံၤန့ၣ်န့ၣ် ကီၢ်ယူဒၤအစီၤပၤ စီၤယဟိယၤကံၣ် အဝဲအဆၢဖိ 5 ပတုၤလၢ 8, ဒီးသၢခါတခါန့ၣ်န့ၣ် တၢ်ဂ့ၢ်သၢမံၤတမံၤ ကီၢ်ယူဒၤအစီၤပၤ စီၤယဟိယၤကံၣ် အဆၢဖိ 9 ပတုၤလၢ 10, ဒီးလွံၢ်မံၤတမံၤန့ၣ်န့ၣ် ကီၢ်ယူဒၤအစီၤပၤ စီၤစံးတကံယၤ အဆၢဖိ 11 ပတုၤလၢ 12, ဒီးယဲၢ်ခါတခါန့ၣ်န့ၣ် ဝ့ၢ်ယရူၤၡလ့ၣ်အတၢ်လီၤပှီၢ် အဆၢဖိ 13 ပတုၤလၢ 21, ဒီးအဆၢဖိ တၢ်နီၤဖးယဲၢ်မံၤတမံၤ စီၤကိရ့ၣ် ဟ့ၣ်လီၤအကလုၢ်လၢပှၤယူဒၤဖိတဖၣ်ကက့ၤကဒါက့ၤဝဲ, အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 22 ပတုၤလၢ 23 အံၤန့ၣ်လီၤ. ဒီးလၢ Harper Study Bible ညါပူၤန့ၣ်န့ၣ် တၢ်ဂ့ၢ်ခိၣ်သ့ၣ်အီၤန့ၣ်မ့ၢ်ဝဲဒၣ် From Josiah to the captivity စးထီၣ်လၢစီၤပၤယိၤၡံယၤ အဝဲပတုၤဆူတၢ်ဆိၣ်မၢကဲကုၢ်အလီၢ်အံၤန့ၣ်လီၤ. Jehoahaz captive in Egypt အဝဲန့ၣ် စီၤယဟိအၤဃး အဝဲဒၣ်ဘၣ်တၢ်ဆိၣ်မၢကဲကုၢ်အီၤဆူ ကီၢ်အဲၤကူပတူး အဆၢဖိ 1 ပတုၤလၢ 4 န့ၣ်လီၤ. ဝံၤဒီး Jehoiakim captivity in Babylon အဆၢဖိ 5 ပတုၤလၢ 8, ဝံၤဒီးလၢခံတခါန့ၣ် Jehoiachin captive in Babylon အဆၢဖိ 9 ပတုၤလၢ 10, ဒီးလွံၢ်ခါတခါန့ၣ်န့ၣ် အဝဲ Harper Study Bible န့ၣ်လီၤ. Wicked Zedekiah စီၤပၤစီၤစံးတကံယၤန့ၣ်လီၤ. စံးတကံယၤ လၢအအၢဝဲသီဝဲ, ဒီးအဝဲဒၣ်စီၤပၤစံးတကံယၤနီၤဖးလီၤဝဲတၢတမံၤအံၤန့ၣ်န့ၣ် his rebellion against Nebuchadnezzar အဆၢဖိ 11 ပတုၤလၢ 14, ဒီးဃုခါတခါ the mocking of God's messengers အဝဲသ့ၣ်မၤတရီတပါဒုၣ်ဒွဲၣ်စံးအၢ ကစၢ်ယွၤအပှၤစိာ်တၢ်ကစီၣ် ကစၢ်ယွၤအဝံတဖၣ် အဆၢဖိ 15 ပတုၤလၢ 16, ဒီးသၢခါတခါ the destructions of the temple and Jerusalem, the captivity အဝဲသ့ၣ်တဖၣ် ဘၣ်တၢ်ဆိၣ်မၢကဲကုၢ်အီၤ ဒီးအဝဲန့ၣ်န့ၣ် တၢ်လုၢ်ဟံၣ် ဒီးဝ့ၢ်ယရူၤၡလ့ၣ် ဘၣ်တၢ်မၤဟးဂီၤအီၤ အဆၢဖိ 17 ပတုၤလၢ 21, ဒီးတၢ်နီၤဖးယဲၢ်မံၤတမံၤအံၤန့ၣ်န့ၣ် the return from the captivity prophesy အဝဲန့ၣ်န့ၣ် အဝဲသ့ၣ်ကဟဲက့ၤဘၣ် လၢတၢ်ဆိၣ်မၢကဲကုၢ်အလီၢ်န့ၣ်န့ၣ် ဝံကတိၤဆိပာ်တၢ်လၢအဂ့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ် လံာ်စီဆှံခံဘ့ၣ်န့ၣ်လီၤ. အတၢ်နီၤဖး အတၢ်ဂ့ၢ်မိၢ်ပှၢ် ဝဲန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ပပာ်လီၤဒ်အမ့ၢ်ဝဲဒၣ် တပာ်ကဲဝံယွၤလုၢ်ထါ တပာ်ကဲဝဲဒၣ်ကစၢ်ယွၤအဝံဒီးကစၢ်ယွၤအကလုၢ်ကထါ, တပာ်ကဲဝံယွၤလုၢ်ထါ ကစၢ်ယွၤအကလုၢ်ကထါန့ၣ် ခဲလၢာ်လီၤဆူအဒုၣ်ဒါအံၤန့ၣ်လီၤ. တၢ်ခဲလၢာ် အဝဲဂီၢ်ယရူၤၡလ့ၣ်မ့ၢ်ဂ့ၤ, ပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, အခီပညီန့ၣ် တၢ်လုၢ်ဟံၣ်မ့ၢ်ဂ့ၤ, တၢ်ထူးတၢ်တီၤ ခဲလၢာ်ခဲဆ့န့ၣ် အဝဲန့ၣ်လီၤဘၣ်ဝဲဒၣ်ဆူ တၢ်ဆိၣ်မၢကဲကုၢ် ဒီးဘၣ်တၢ်မၤဟးဂီၤကွံာ်အီၤ ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး နဘၣ်ပာ်ကဲကစၢ်ယွၤအကလုၢ်ကထါ, နဘၣ်ဒိကနၣ်ကစၢ်ယွၤအကလုၢ်ကထါ, ယွၤအဝံသ့ၣ်တဖၣ် အတၢ်စံးတၢ်ကတိၤ, ဒီးနဘၣ်ဘှီနတၢ်အိၣ်မူလီၤ. နမ့ၢ်တဘှီနတၢ်အိၣ်မူန့ၣ် အဃိသတးဒ်ယွၤအကလုၢ်ကထါ ယွၤအဝံတဖၣ်တဲဝဲအသိးဒ်ဒီး အဝဲနကတုၤဆူတၢ်ဟးဂီၤအံၤန့ၣ်လီၤ. အဝဲမ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 16 န့ၣ်လီၤ. အဆၢဖိ 16 အံၤန့ၣ် ဘၣ်ဆၣ်ဒီးအဝဲသ့ၣ်ဒုၣ်ဒွဲၣ်ယွၤအကလုၢ်တဖၣ် ယွၤအဝံတဖၣ်န့ၣ်လီၤ. ဒီးတပာ်ကဲဘၣ်အကလုၢ်ကထါဘၣ်, ဒီးမၤအၢအဝံတဖၣ် တုၤယွၤအသးထီၣ်ဘၣ်ပှၤဂီၢ်မုၢ်, ဒီးတၢ်မၤဘျါက့ၤအီၤတအိၣ်ဘၣ်. အဃိသတးန့ၣ် တုၤနတပာ်ကဲယွၤအဟံၣ်န့ၣ် ယွၤအကလုၢ်ကထါ ယွၤအဝံ ယွၤအကလုၢ်န့ၣ်ဒီး အဝဲန့ၣ်တၢ်မၤဘျါက့ၤနၤတအိၣ်လၢၤဘၣ်လီၤ. အဝဲမ့ၢ်တၢ်ကလုၢ်ထူန့ၣ်လီၤ. တၢ်ကတိၤလၢညါန့ၣ်န့ၣ် အိၣ်မူထီဒါက့ၤယွၤခါ လီၤဘၣ်ဝဲဆူပဒုၣ်ဒါအံၤန့ၣ်လီၤ. ပမ့ၢ်အိၣ်မူထီဒါက့ၤကစၢ်ယွၤအခါန့ၣ်န့ၣ် အဝဲန့ၣ် ပကလီၤဘၣ်ပဝဲဒၣ်ဆူ ဒုၣ်ဒါစုပူၤဒီး ဒုၣ်ဒါကမၤနၢၤပှၤ, ကမၤဟးဂီၤကွံာ်တၢ်ခဲလၢာ်ခဲဆ့, ကက့ၤဆိၣ်မၢကဲကုၢ် ဒီးကဒွဲၣ်ထီၣ်, ကမၤဟးဂီၤဝ့ၢ်ယရူၤၡလ့ၣ်, ဝ့ၢ်ယရူၤၡလ့ၣ် အတၢ်လုၢ်လီၢ် ပှၤဂီၢ်မုၢ် စီၤလိၤစီၤပၤ ခဲလၢာ်ခဲဆ့န့ၣ် အဝဲအံၤန့ၣ် ကတုၤဝဲဆူတၢ်ဟးဂူာ်ဟးဂီၤအံၤန့ၣ်လီၤ. အဝဲအံၤမ့ၢ်တၢ်ကတိၤလၢညါလီၤ. အဃိသတးဒီးပတၢ်အိၣ်မူအပူၤန့ၣ် ပဘၣ်ပာ်ဒိၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ, ဒီးယွၤအဝံယွၤအပှၤစိာ်တၢ်ကစီၣ် လၢအမ့ၢ်အတီသ့ၣ်တဖၣ် ပဘၣ်ဒိကနၣ်အီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢမံၤတမံၤအံၤန့ၣ်န့ၣ် ဂီၢ်မုၢ်ပာ်ထီၣ် အါဃၣ်ပၢ်, စီၤယဟိအါဃၣ်န့ၣ် အဝဲသ့ၣ်တဖၣ်ပာ်ထီၣ်ဝဲလၢစီၤပၤန့ၣ်လီၤ. ပတုာ်ပာ်ထီၣ် ယၤကံၢ်မး, အခီပညီန့ၣ်န့ၣ် အဲၤကူပတူးအီၤန့ၣ်န့ၣ် ပှၤပာ်ထီၣ်ယဟိအါဃၣ်န့ၣ် အဲၤကူပတူးအီၤန့ၣ် အဝဲန့ၣ်ပာ်ထီၣ်က့ၤဝဲဒၣ် စီၤယဟိယၤကံၢ်, စီၤယဟိယၤကံၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤ အဆၢဖိ 1 ပတုၤလၢ 4 လီၤ. အဃိသတးန့ၣ်န့ၣ်ဒီး အခီပညီနပှၤဂီၢ်မုၢ်ဆၢန့ၣ် ကူၣ်တသ့ဖးတဘၣ်လၢ အဲၣ်ဒိးပာ်ထီၣ်ဝဲစီၤပၤတဂၤ, ဒီးပှၤလၢအမၤန့ၢ်မၤနၢၤအီၤန့ၣ် ပာ်ထီၣ်ဝဲလၢစီၤပၤအဂၤတဂၤလီၤ. အဆၢဖိ 1 ပတုၤလၢ 4 လီၤ. ဒီးထံဖိကီၢ်ဖိပှၤဂီၢ်မုၢ်ဟံးန့ၢ်စီၤယိၤၡံယၤအဖိခွါ စီၤယဟိအါဃၣ်, ဒီးပာ်အီၤလၢစီၤပၤလၢအပၢ်အလီၢ်လၢဝ့ၢ်ယရူၤၡလ့ၣ်အပူၤလီၤ. အဝဲန့ၣ်န့ၣ် အခီပညီန့ၣ်န့ၣ် democracy ပှၤအါဂၤ ဘၣ်သူၣ်ဘၣ်သးန့ၣ်လီၤ. အဆၢဖိ 10 အံၤန့ၣ် လၢစီၤယဟိယၤဃၣ်ကဲထီၣ်စီၤပၤန့ၣ် အသးပှၢ် 23 နံၣ်, ဒီးကဲစီၤပၤလၢဝ့ၢ်ယရူၤၡလ့ၣ်အပူၤလီၤ. ဒီးအဲၤကူပတူးအစီၤပၤ သုးကွံာ်အီၤလၢယရူၤၡလ့ၣ်အပူၤ, အဝဲအံၤန့ၣ်န့ၣ် ပကိးလၢတမ့ၢ်လၢ democracy လၢ အဝဲမ့ၢ်လၢ အာဏာရှင် လီၤ, dictator, အဝဲအံၤန့ၣ် အဲၤကူပတူးအီၤန့ၣ် ဆိၣ်မၢကမၤနၢၤနၤန့ၣ်, အဃိသတး အဲၤကူပတူးသုးကွံာ်အီၤလၢယရူၤၡလ့ၣ်အပူၤ, ဒီးဒုးလိာ်ပှၤကီၢ်ဖိလၢစ့ကံကၣ် 100, 3 and 4 3 အဝဲအတၢၣ် သုံးတန်နဲ့ လေးပိုင်းတစ်ပိုင်းတန်, အဝဲသ့ၣ်န့ၣ် သုးကွံာ်စီၤပၤန့ၣ် ဒီးဟ့ၣ်အီၤလၢစ့အကံကၣ် 100, ဒီးထူတကံကၣ်လီၤ. ထူတကံကၣ်န့ၣ် အဝဲန့ၣ်ပာ်လီၤစီၤပၤတဘျီ ဟ့ၣ်ထူတကံကၣ်န့ၣ် 75 pounds of gold လီၤ. ဒီးအဲၤကူပတူးစီၤပၤပာ်လီၤဒီပုၢ်ဝဲၢ်စီၤအ့လယါကံၣ် လၢစီၤပၤလၢယူဒၤ ဒီးယရူၤၡလ့ၣ်အဖီခိၣ်, ဒီးယူၢ်ဝဲအမံၤလၢ စီၤယဟိယၤကံၣ်, စီၤအ့လယၤကံၣ်န့ၣ် လၢစီၤပၤလၢယူဒၤဒီးယရူၤၡလ့ၣ်အဖီခိၣ်, ဒီးယူၢ်ဝဲအမံၤလၢစီၤယဟိယၤကံၣ်, ဒီးစီၤနကိၤဟံးန့ၢ် စီၤယဟိအၤဃး, ဒီးစိာ်ထီၣ်ဆူအဲၤကူပတူးလီၤ. အခီပညီ စီၤပၤန့ၣ် ပှၤပာ်လီၤဒီးပှၤစိာ်ဆူအဲၤကူပတူး, ပှၤစိာ်ဆူအဲၤကူပတူး ဖဲန့ၣ် ခ့ဂၤဆၢကတီၢ်န့ၣ် အဝဲန့ၣ်န့ၣ် အဲၤကူပတူးန့ၣ် အိၣ်ဝဲဒၣ်လၢဒၣ် အၤၡူၣ်အတၢ်ပၢတၢ်ပြးအဖီလာ်န့ၣ်လီၤ. အၤၡူၣ်ဘၤဘူလိၣ် အတၢ်ပၢတၢ်ပြးအဖီလာ်လီၤ. ကဲ အဝဲန့ၣ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ယၤကံၣ်ယွၤမဲာ်မၤတၢ်အၢ, အဝဲန့ၣ်န့ၣ် အဝဲသ့ၣ်မၤတၢ်အၢ, န့စၢ်ဘူလိၣ်စိာ်ထီၣ်ဆၢအံၤန့ၣ်လီၤ. အဝဲန့ၣ် ဘၤဘူလိၣ်အစီၤပၤ အဝဲန့ၣ်စိာ်ထီၣ် နဘူၤခၣ်န့စၢ် စိာ်ထီၣ်ဒီးဆၢအီၤအံၤန့ၣ်လီၤ. ဆၢဖိ 5 ပတုၤလၢ 8 လီၤ. လၢစီၤယဟိယၤကံၣ်ကဲထီၣ်စီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤ 12 နံၣ်လၢဝ့ၢ်ယရူၤၡလ့ၣ်အပူၤ, ဒီးမၤတၢ်အၢ လၢယွၤအကစၢ်အမဲာ်လီၤ. ဒီးဘၤဘူလိၣ်စီၤပၤ နဘူၤခၣ်န့စၢ် ဟဲထီဒါအီၤ, ဒီးဆှၢဃာ်အီၤလၢထးသွဲ, ဒ်သိးကစိာ်ထီၣ်အီၤဆူဘၤဘူလိၣ်န့ၣ်လီၤ. အဃိသတးန့ၣ်န့ၣ်ဒီး ဘၤဘူလိၣ်အီၤန့ၣ် မၤနၢၤစ့ၢ်ကီးအဲၤကူပတူး, လၢတၢ်န့ၣ်အဃိသတးန့ၣ် ဟဲဒီးစိာ်ထီၣ်ကွံာ် စီၤပၤယဟိယၤကံၣ် လၢထးသွဲဒီးအဝဲစိာ်ထီၣ်ဝဲဆူဘၤဘူလိၣ်န့ၣ်လီၤ. ဒီးစီၤနဘူၤခၣ်န့စၢ်စိာ်ထီၣ်ကွံာ်ယွၤအဟံၣ်အဃၢၤအဃိာ်ဆူဘၤဘူလိၣ်ဒီးပာ်ဝဲလၢအနုာ်ပူၤ လၢဘၤဘူလိၣ်အပူၤလီၤ. ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤယဟိယၤကံၣ်, ဒီးတၢ်သးဘၣ်အၢလၢအမၤဝဲ, ဒီးတၢ်လၢပှၤထံၣ်ဝဲလၢအပူၤ ကွၢ်ကွၢ်, ကွဲးအသးလၢအံၣ်စရ့လးဒီးယူဒၤအစီၤပၤအလံာ်အပူၤ, ဒီးအဖိခွါစီၤယဟိယၤကံၣ် ထီၣ်စီၤပၤလၢအလီၢ်လီၤ. အဝဲဘၣ်တၢ်ဆိၣ်မၢကဲကုၢ်အီၤဒီးအဖိခွါစီၤယဟိယၤကံၣ် ဘၣ်တၢ်ဆိၣ်မၢ ဘၣ်ထီၣ်က့ၤအလီၢ်, မ့ၢ်လၢအဝဲမၤတၢ်အၢ လၢကစၢ်ယွၤအမဲာ်ညါအဃိအံၤန့ၣ်လီၤ. တၢ်ဂ့ၢ်သၢမံၤတမံၤအံၤန့ၣ် ယၤကံၣ် ယွၤမဲာ်မၤတၢ်အၢ, ဆၢနံၣ်ဘူလိၣ်စိာ်ကွံာ်မၢအံၤန့ၣ်လီၤ. အဝဲပၢတၢ် ဆံဆဲၣ်နံၣ် ကဲစီၤပၤ 3 လါ ဒီးဆံဆဲၣ်နံၣ်, ဒီးအဝဲဒၣ် ထီၣ်စီၤပၤဆၢက့ၤအလီၢ် အဝဲန့ၣ်ဒီး ဆၢနံၣ် အဝဲဒၣ်ထီၣ်စီၤပၤအနံၣ်ဆၢက့ၤန့ၣ်ဒီး အဝဲဘၤဘူလိၣ်ဆိၣ်မၢကဲကုၢ်အီၤလီၤ. ဆၢဖိ 9 ပတုၤလၢ 10 လီၤ. လၢစီၤယဟိယၤကံၣ်ကဲထီၣ်စီၤပၤန့ၣ် အသးပှၢ် 8 နံၣ်, ဒီးကဲစီၤပၤ 3 လါဒီးဆံဆဲၣ်နံၣ်လၢယရူၤၡလ့ၣ်အပူၤ, ဒီးမၤတၢ်အၢလၢယွၤအမဲာ်လီၤ. ဒီးနံၣ်ဆၢအလီၢ် အဝဲထီၣ်စီၤပၤတနံၣ်ပှဲၤထီၣ်ဒီး စီၤပၤနဘူၤခၣ်န့စၢ်မၢလီၤတၢ် ဒီးဟဲစိာ်အီၤဆူဘၤဘူလိၣ်, ဒီးယွၤအဟံၣ်အဃၢၤ, ယွၤအဟံၣ်အတၢ်ဃၢၤအဃိာ် လၢအဂ့ၤအဘၣ်တဖၣ်, ဒီးပာ်အဒီပုၢ်ဝဲၢ်စီၤစံဒကံယၤ လၢစီၤပၤလၢယူဒၤဒီးလၢယရူၤၡလ့ၣ်အဖီခိၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. ဒီးတၢ်မၤလိလွံၢ်မံၤတမံၤန့ၣ် စံဒကံယၤမၤအၢမၤစူၢ်ကိၣ်, ပှၤပာ်ထီၣ်စီၤစံဒကံယၤဒီး စီၤစံဒကံယၤစ့ၢ်ကီးန့ၣ် မၤအၢမၤစူၢ်ကိၣ်, ဂီၢ်မုၢ်ခဲလၢာ်တၢ်အၢပိာ်, အဝဲပှၤဂီၢ်မုၢ်ခဲလၢာ်စ့ၢ်ကီးန့ၣ် ပိာ်ထွဲဝဲဒၣ်တၢ်အၢတၢ်သီလၢစီၤပၤစီၤစံဒကံယၤမၤဝဲန့ၣ်လီၤ. လၢစီၤစံဒကံယၤ အဆၢဖိ 11 ပတုၤလၢ 14 န့ၣ်လီၤ. လၢစီၤစံဒကံယၤကဲထီၣ်စီၤပၤန့ၣ် အသးပှၢ် 21 နံၣ်, ဒီးကဲစီၤပၤ 11 နံၣ်လၢယရူၤၡလ့ၣ်အပူၤလီၤ. ဒီးမၤတၢ်အၢလၢယွၤအကစၢ်အမဲာ်လီၤ. တဆီၣ်လီၤဘၣ်အသးလၢ ဝံယံးရမံယၤလၢအကတိၤတၢ်လၢယွၤအထးခိၣ်တဂၤအမဲာ်ညါဘၣ်လီၤ. အဝဲန့ၣ်န့ၣ် မၤတၢ်အၢ ဒီးဝံကတိၤတၢ်ဒီးအီၤန့ၣ်န့ၣ် အဝဲတပာ်ဒိၣ်ပာ်ကဲဝဲဘၣ်. ဒီးပူထီၣ်စီၤနဘူၤခၣ်န့စၢ်လၢအဒုးဆိၣ်အီၤလၢယွၤအမဲာ်ညါဒီးပာ်ဆူၣ်ထီၣ်အကိာ်ဒီးမၤကိာ်အသး, ဒ်သိးအသုတဃၣ်အသးဆူယွၤအံၣ်စရ့လးအကစၢ်အအိၣ်တဂ့ၤလီၤ. ဒီးပှၤလုၢ်တၢ်အခိၣ်တဖၣ် ဒီးပှၤဂီၢ်မုၢ်ခဲလၢာ် မၤကမၣ်ထွဲ မၤကမၣ်ထွဲပှၤကလုာ်တဖၣ်တၢ်သးဘၣ်အၢခံ အါအါကလဲာ်, ဒီးမၤဘၣ်အၢယွၤအဟံၣ် လၢအပာ်စီဆှံဝဲလၢယရူၤၡလ့ၣ်အပူၤန့ၣ်လီၤ. အဃိသတးန့ၣ်န့ၣ်ဒီး ပှၤဂီၢ်မုၢ်ဆၢပိာ်ထွဲမၤဘၣ်အၢယွၤတၢ်လုၢ်ဟံၣ် ဒီးယွၤအတၢ်စီတၢ်ဆှံအလီၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်သးညီ ယွၤမၢကလုၢ်တဲ, ကစၢ်ယွၤန့ၣ်သးကညီၤ, ဒီးကစၢ်ယွၤန့ၣ်မၢယွၤအကလုၢ်န့ၣ်ဟဲတဲ, ဒုၣ်ဒွဲၣ်မၤအၢ တဘျါဝဲ, အဃိသတးန့ၣ်န့ၣ်ဒီး အဝဲဒုၣ်ဒွဲၣ်စံးအၢ နီၢ်ယွၤအဝံတဖၣ်, ဒီးတၢ်မၤဘျါက့ၤအီၤတအိၣ်လၢၤဘၣ်န့ၣ်လီၤ. ဆၢဖိ 15 ပလၢ 16 လီၤ. ဒီးယွၤပၢ်ကစၢ်မၢလီၤတၢ်လၢအကလုၢ်တဖၣ်အစုပူၤ, ဂဲၤဆၢထၢၣ်ဂီၤဂီၤ ဒီးမၢလီၤတၢ်လီၤ. အဂ့ၢ်ဒ်အံၤ, သးကညီၤအပှၤဂီၢ်မုၢ် ဒီးတၢ်အိၣ်ဝဲဆိးဝဲအလီၢ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ဒုၣ်ဒွဲၣ်ယွၤအကလုၢ်တဖၣ်ဒီးတပာ်ကဲဘၣ်အကလုၢ်ကထါဘၣ်, ဒီးမၤအၢအဝံတဖၣ် တုၤယွၤအသးထီၣ်ဘၣ်အပှၤဂီၢ်မုၢ် ဒီးတၢ်မၤဘျါက့ၤအီၤတအိၣ်ဘၣ်န့ၣ်လီၤ. အဃိသတးန့ၣ် နမ့ၢ်တဒိကနၣ်တၢ် ယွၤအကလုၢ်ကထါ ယွၤအတၢ်မၤလိာ် ယွၤအဝံအတၢ်စံး တၢ်မၤဘျါက့ၤပှၤဂီၢ်မုၢ် နမ့ၢ်တဃၣ်လိာ်က့ၤအသးန့ၣ် အဝဲနကတုၤဆူတၢ်ဟးဂီၤခဲလၢာ်ခဲဆ့လီၤ. အဝဲမ့ၢ်တၢ်မၤလိယဲၢ်မံၤတမံၤလီၤ. တၢ်မၤလိဃုမံၤဒီး လုၢ်ဟံၣ်ဟးဂီၤ စိာ်ထူးတီၤ, တၢ်လုၢ်ဟံၣ်ဟးဂီၤ ဒီးအဝဲန့ၣ် ဘၤဘူၤလိၣ်ဟဲဒီးမၤနၢၤ ဒီးစိာ်ထီၣ်ကွံာ် တၢ်ထူးတၢ်တီၤခဲလၢာ် ဒီးမၤဟးဂီၤဝ့ၢ်ယရူၤၡလ့ၣ်, ဝ့ၢ်ယရူၤၡလ့ၣ်အတၢ်လုၢ်လီၢ်ယဲခဲလၢာ်ခဲဆ့န့ၣ်လီၤ. ဆူဝ့ၢ်ကဲကုၢ် 70 လီၤ. အဝဲန့ၣ်န့ၣ် ဆူးထီၣ်ကွံာ်ဝ့ၢ် လၢမ့ၣ်အူဒီးအဝဲသ့ၣ်ဘၣ်လဲၤကဲဝဲဒၣ်ကုၢ်အနံၣ် 70. အဃိသတးန့ၣ် ပတဲလၢလုၢ်ဟံၣ်ဟးဂီၤ စိာ်ထူးတီၤ ဆူးဝ့ၢ်, ဆူးဝ့ၢ်န့ၣ် ဆူးထီၣ်ကွံာ်ဝ့ၢ်လၢမ့ၣ်အူကဲကုၢ် 70 လီၤ. ကဲကုၢ်အနံၣ် 70 န့ၣ်လီၤ. ဒီးဒုးဟဲထီဒါအီၤလၢပှၤက့ၤစ့ၣ်ဖိစီၤပၤလၢအမၤသံအပှၤဖိသၣ်ခွါလၢနးလၢအလီၢ်စီဆှံအဟံၣ်ပူၤ, ဒီးဖိသၣ်ခွါမ့ၢ်ဂ့ၤ, အဝဲဒုၣ်ဒါဟဲဒီးအဝဲမၤနၢၤအဝဲသ့ၣ်တဖၣ်, ပှၤဖိသၣ်ခွါလၢယွၤအဟံၣ်ပူၤ, ဒီးဖိသၣ်ခွါမ့ၢ်ဂ့ၤ, ပှၤမုၢ်လိၣ်ဘိမ့ၢ်ဂ့ၤ, ပှၤသးပှၢ်မ့ၢ်ဂ့ၤ, ပှၤလၢအပျိၢ်သကူးမ့ၢ်ဂ့ၤ, ပှၤလၢအသးပှၢ်အဃိမ့ၢ်ဂ့ၤ, တသးကညီၤဘၣ်ဝဲဘၣ်. အဃိသတးန့ၣ် ယွၤအတၢ်သးထီၣ်ဘၣ်တုၤဒၣ်လဲာ်အဒုၣ်ဒါယဲန့ၣ်န့ၣ် ပှၤသူၣ်က့သးပှၢ်ခဲလၢာ်ခဲဆ့န့ၣ် တသးကညီၤဘၣ်. ဟ့ၣ်လီၤကွံာ်ဝဲလၢအစုပူၤလီၤ. ဒီးယွၤအဟံၣ်အဃၢၤအဃိၣ်, ဒီးဒိၣ်ဒီးဆံး, ဒီးတၢ်လုၢ်ဒိၣ်ပှ့ၤဒိၣ်လၢယွၤအဟံၣ်ပူၤ, ဒီးစီၤပၤပဒိၣ်ဖးဒိၣ်တဖၣ်အတၢ်လုၢ်ဒိၣ်ပှ့ၤဒိၣ်န့ၣ် ဟဲစိာ်ဝဲဆူဘၤဘူလိၣ်အပူၤခဲလၢာ်လီၤ. ဒီးပှၤဆူးထီၣ်ကွံာ်ယွၤအဟံၣ်, ဒီးမၤလီၤပှီၢ်ကွံာ် ယရူၤၡလ့ၣ်အခိၣ်ဒူ, အဝဲအံၤန့ၣ်န့ၣ် ကဲထီၣ်တၢ်မဲာ်ထံမဲာ်နိ တၢ်ဘၣ်ဟီၣ်ဘၣ်ယၢၤ လၢပှၤယူဒၤဖိသ့ၣ်တဖၣ်အဂီၢ် မ့ၢ်လၢယွၤအဟံၣ် ဝ့ၢ်ယရူၤၡလ့ၣ် ဝ့ၢ်အခိၣ်ဒူ တၢ်ထူးတၢ်တီၤ ဒီးပှၤဂီၢ်မုၢ်ဆၢန့ၣ် ဘၣ်တၢ်စိာ်မၢကဲကုၢ်အီၤလီၤ. ဝ့ၢ်ယရူၤၡလ့ၣ်အခိၣ်ဒူ ဒီးဆူးထီၣ်ကွံာ်အနုၢ်တဖၣ်လၢမ့ၣ်အူ ဒီးမၤဟးဂီၤကွံာ်အဃၢၤအဃိၣ်လၢအဂ့ၤအဘၣ်ခဲလၢာ်လီၤ. ဒီးပှၤလၢအပူၤဖျဲးဒီးနးတဖၣ်န့ၣ် စိာ်ထီၣ်ဝဲဆူဘၤဘူလိၣ် ဖဲကဲထီၣ်အဝဲဒၣ် ဒီးအဖိခွါတဖၣ်အကုၢ်တုၤလီၤလၢပၤရၤ အဘီအမုၢ်ပၢတၢ်, ဒ်သိးအကမၤလၢထီၣ်ပှဲၤထီၣ်ယွၤအကလုၢ်လၢဝံယံးရမံယၤအထးခိၣ်, ဒ်သိးထံဧိၤကီၢ်ဧိၤန့ၣ် ကမုာ်လၤလၢအမုၢ်အိၣ်ဘှံးနံၤတဖၣ်လီၤ. အဃိသတးန့ၣ် ဝံအကလုၢ်န့ၣ် လၢထီၣ်ပှဲၤထီၣ်ဝဲဒၣ်လီၤ. ကိးမုၢ်နံၤမုၢ်နၤ လၢအအိၣ်သယုၢ်န့ၣ် အိၣ်ဘှံးဝဲတုၤအပှဲၤထီၣ်အနံၣ် 70 လီၤ. အဃိသတးန့ၣ်ဒီး အဝဲသ့ၣ်ဘၣ်တၢ်စိာ်မၢကဲကုၢ်အီၤဆူဘၤဘူလိၣ်ဒီးဘၣ်ကဲကုၢ်အနံၣ် 70 အံၤန့ၣ်လီၤ. အဝဲန့ၣ်တၢ်မၤလိဃုမံၤတမံၤလီၤ. တၢ်မၤလိနွံမံၤတမံၤန့ၣ် ပၤရၤစီၤပၤကိရ့ၣ်စံး, အဝဲန့ၣ်ပၤရၤအစီၤပၤ ဘၣ်တၢ်စိာ်ထီၣ်ဆူဘၤဘူလိၣ်, ဒီးလၢခံဘၤဘူလိၣ်န့ၣ် ဘၣ်တၢ်မၤနၢၤအီၤလၢပၤရၤအစီၤပၤ, ပၤရၤစီၤပၤကိရ့ၣ်စံး, ယကသူၣ်ဟံၣ် စလ့းဒ်အံၤ, ယကသူၣ်က့ၤယွၤဟံၣ်, ဒီးယကသူၣ်က့ၤ, ယကသူၣ်ထီၣ်က့ၤဝ့ၢ်ယရူၤၡလ့ၣ်အံၤန့ၣ်လီၤ. အဝဲအံၤန့ၣ် စီၤပၤကိရ့ၣ်န့ၣ် အဝဲအံၤန့ၣ် ဘၣ်တၢ်သ့ၣ်ညါစ့ၢ်ကီးလၢယွၤပှၤဒိးဖှူအသး, အဝဲမ့မ့ၢ်ဒၣ်ပှၤတခီဘီမုၢ်အဖိအစီၤပၤဘၣ်ဆၣ်က့န့ၣ် ယွၤဃုထၢလီၤလီၤဆီဆီလီၤ. အဆၢဖိ 20, ပလၢ 23 လီၤ. ဒီးလၢပၤရၤစီၤပၤကိရ့ၣ်အခီၣ်ထံးတန့ၣ် ဒ်သိးယွၤအကလုၢ်ဝံမ့ၢ်အထးခိၣ်ကလၢထီၣ်ပှဲၤထီၣ်ဒီး, ယွၤထိၣ်ဂဲၤပၤရၤစီၤပၤကိရ့ၣ်အသး, ဒီးအဝဲဒၣ် ဒုးတြီထီၣ်တၢ်လၢအဘီအမုၢ်ဒီဘ့ၣ်ညါအပူၤ, ဒုးတြီထီၣ်တၢ်စ့ၢ်, ဒုးဂုၤထီၣ်ပသီထီၣ်မူထီၣ်ဂဲၤထီၣ် လၢအဘီအမုၢ်ဒီဘ့ၣ်ညါအပူၤ, ဒီးဒုးကွဲးစ့ၢ်ကီးတၢ်ဒီးစံးဝဲဒၣ်, ပၤရၤစီၤပၤကိရ့ၣ်စံးဒ်အံၤ, ယွၤမူခိၣ်အကစၢ်ဟ့ၣ်လီၤယၤလၢဟီၣ်ခိၣ်အဘီအမုၢ်ခဲလၢာ်, ဒီးမၤလိာ်ယၤဒ်သိးယကသူၣ်ထီၣ်အဟံၣ်လၢယရူၤၡလ့ၣ်အပူၤလၢအအိၣ်လၢယူဒၤလီၤ. လၢသုကျါန့ၣ် မ့ၢ်မတၤအိၣ်လၢအပှၤဂီၢ်မုၢ်အကျါတဂၤလဲၣ်. မ်ယွၤအကစၢ်အိၣ်ဒီးအီၤတက့ၢ်. ကလဲၤထီၣ်ဝဲဒၣ်တက့ၢ်. အဃိသတးန့ၣ်န့ၣ်ဒီး အဝဲဒၣ်တဲဝဲဒၣ်လၢကသူၣ်ထီၣ်က့ၤယွၤအဟံၣ်ဒီး ပှၤလၢအအိၣ်လၢအကျါ, အဝဲလၢခံန့ၣ် တၢ်စိာ်မၢကဲကုၢ်ဒီး ယွၤဝံဒီးပှၤလုၢ်တၢ်အဒိၣ်ဆၢဒီး အဝဲသ့ၣ်တဖၣ်န့ၣ် ပှၤဂီၢ်မုၢ်ဆၢဒီးပဒိၣ်ပှၢ်ဆၢန့ၣ် က့ၤသူၣ်ထီၣ်က့ၤ ယွၤအဟံၣ်စ့ၢ်ကီး ယွၤအဘီအမုၢ်အထံအကီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. လၢတၢ်ဟးဂူာ်ဟးဂီၤခဲလၢာ်ခဲဆ့အဖီခိၣ်န့ၣ်ဒီး အခဲအံၤန့ၣ် အခီပညီတၢ်စးထီၣ်က့ၤအသးအသီအိၣ်ဝဲဒၣ်စ့ၢ်ကီးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးနၤလီၤကစၢ်ဘျုးဖှိၣ်အဃိသတးဒီး ပမၤလိတၢကွဲးနီၣ်တၢ်ခံကွဲးနီၣ်တၢ်ဝံၤလံ, ဒီးပကလဲၤကဒီးဆူလံာ်စီဆှံအသီတကတြူၢ်လီၤ. ပစံးဘျုးက့ၤနၤလီၤ. မ်နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးနတၢ်အဲၣ်တၢ်ကွံနတၢ်ဃူတၢ်ဖိးကလၢပှဲၤလၢပဂီၢ်ထီဘိတဘိယူၢ်ဃီ ပကလဲၤလၢတၢ်ဆီၣ်လီၤသးတၢ်အဲၣ်တၢ်ကွံ တၢ်ဃူတၢ်ဖိး စီၤပၤလၢပာ်ထီၣ်ထီအသးအိၣ်ဒီးအဘီအမုၢ်အိၣ်ဒီးအလီၢ်အလၤအတၢ်ပၢတၢ်ပြး မ့ၢ်တဒိကနၣ်ကစၢ်ယွၤအကလုၢ်အဃိသတးန့ၣ် ဟးဂီၤဝဲဒၣ်လီၤ. လၢတၢ်န့ၣ်အဃိကစၢ်ဧၢ, ဆိၣ်ဂ့ၤက့ၤပှၤ လၢတၢ်ဟးဂီၤဒီးလၢတၢ်ကဲကုၢ် ဃဲဃဲအနံၣ် 70 တီၢ်ပူၤစ့ၢ်ကီးန့ၣ်ဒီး ကစၢ်ယွၤကမၤမူထီၣ်က့ၤပှၤဒီးကဲထီၣ်က့ၤပှၤအသီတကလုာ်လၢကစၢ်ယွၤအဂီၢ်ကသ့ဒၣ်ဝဲ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤသုးမုၢ်သံၣ်ဘိဒီး တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်ဃူတၢ်ဖိး တၢ်အဲၣ်တၢ်ကွံ ဒီးဘီမုၢ်တၢ်သးခုကစီၣ် တၢ်အုၣ်က့ၤခီၣ်က့ၤ တၢ်ကပၢက့ၤတၢ်လၢကီၢ်တဘ့ၣ်အပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယတၢ်